ဒိၣ်မးန့ၣ်လီၤ. ပစံးဘျုးဘၣ်ယွၤအပှၤဂီၢ်မုၢ် လၢပမၤလၤကပီၤသကိးကစၢ်ယွၤလၢမိၢ်အတၢ်သးဝံၣ်, ခီဖျိလၢမိၢ်မုၢ်နံၤမးတနံၤတဘျီလီၤအဃိန့ၣ်န့ၣ် တၢ်သးဝံၣ်အီၤန့ၣ် ဘၣ်ထွဲဒီးလၢ လံာ်သးဝံၣ်ဒိၣ်အီၤ ပသးဝံၣ်အီၤတအါဘၣ်. ဘၣ်ဆၣ်သနာ်က့န့ၣ်န့ၣ် ယနီၢ်ကစၢ်ဒၣ်ဝဲန့ၣ် ဂုာ်ကျဲးစၢး ဒီးမၤလိသး ဒီးကနၣ်လိအဃိသတးဒီး ပမၤလၤကပီၤဘၣ်ကစၢ်ယွၤအဃိသတးဒီး ပစံးဘျုးကစၢ်ယွၤန့ၣ်လီၤ. တနံၤညါအံၤ ဒ်အမ့ၢ်ဝဲဒၣ်မိၢ်မုၢ်နံၤအသိးန့ၣ်ဒီး တၢ်ဆိကတၢၢ်ယသးအိၣ်ဆၢဂ့ၤဆၢဝါက့ၤမိၢ်ကိးဒံကနီၢ်ဂၤဒဲး လၢမိၢ်ကစၢ်ယ့ၣ်ၡူးခရံာ်အဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါအါန့ၣ် ကလီၤဘၣ်လၢသုလီၢ်ထူထူတီၤတီၤ, ဒီးသုကပှဲၤဒီးတၢ်သူၣ်ခုသးခုလၢမုၢ်နံၤအဝဲန့ၣ်တက့ၢ်. တနံၤညါအံၤ ဒ်ပနၢ်ဟူဘၣ်ဝဲဒၣ် လံာ်စီဆှံလၢဘၣ်တၢ်ဖးခီဆၢအီၤဒီတဆၢအဒိၣ်လၢအမ့ၢ်ဝဲဒၣ် လံာ်တၢ်ကတိၤဒိ 31 န့ၣ်န့ၣ် တနံၤညါအံၤစ့ၢ်ကီး လံာ်စီဆှံလၢပကမၤလိသကိးအီၤစ့ၢ်ကီး မ့ၢ်ဒၣ်လံာ်စီဆှံအဝဲန့ၣ်န့ၣ်လီၤ. တနံၤညါအံၤ တၢ်ဂ့ၢ်အခိၣ်သ့ၣ် တၢ်ဂ့ၢ်မိၢ်ပှၢ်လၢပကဒုးသ့ၣ်နီၣ်ထီၣ်လိာ်သကိးပသး ဒ်အမ့ၢ်ဝဲဒၣ်မိၢ်မုၢ်နံၤအသိးန့ၣ်န့ၣ် တၢ်ဂ့ၢ်ယိယိဖိလၢအတဲဘၣ်ပှၤ မိၢ်လၢအလုၢ်ဒိၣ်ပှ့ၤဒိၣ် ဒီးအဂံၢ်ဘါဆူၣ်, မိၢ်လၢအလုၢ်ဒိၣ်ပှ့ၤဒိၣ် ဒီးအဂံၢ်ဘါဆူၣ်. လံာ်တၢ်ကတိၤဒိအဆၢဖးဒိၣ် 31, လံာ်တၢ်ကတိၤဒိအဆၢဖးဒိၣ် 31 အဆၢဖိ 21, sorry အဆၢဖိ 10 ဒီး 20 ဒီး 21 ယကဖးဝဲဒၣ်သၢဒ့. မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိၣ်န့ၢ်တၢ်မျၢ်တက့ၢ်လီၤ. 20, သလၣ်ထီၣ်အစုလၢပှၤဘၣ်နးဘၣ်ဖှီၣ်အဂီၢ်, ဒီးယူာ်ထီၣ်အစုဆူပှၤဖှီၣ်ဖိယာ်ဖိအအိၣ်လီၤ. 21, တပျံၤဘၣ်မူခိၣ်ဖီလၢအပှၤဟံၣ်ဖိအဂီၢ်ဘၣ်. အဂ့ၢ်ဒ်အံၤ, အပှၤဟံၣ်ဖိကူဝဲသိဝဲဒီးတၢ်ဂီၤလီၤ. တၢ်ကတိၤလၢညါတစဲးဒ်န့ၣ်လီၤ. ဒ်ပနၢ်ဟူဘၣ်ဝဲဒၣ် မိၢ်မုၢ်နံၤဟဲကဲထီၣ်အဂ့ၢ်န့ၣ်န့ၣ် ဘၣ်တၢ်ဂုာ်ကျဲးစၢးဒီးမၤအီၤလၢအမ့ၢ်ဝဲဒၣ် Merv Jervis ဒီးဝံၤအလီၢ်ခံလၢအဖိမုၣ်လၢအမ့ၢ်ဝဲဒၣ် Anna Jarvis စ့ၢ်ကီးန့ၣ်န့ၣ် ပထံၣ်ဘၣ်ဝဲဒၣ်လၢ မိၢ်မုၢ်နံၤဟဲကဲထီၣ်အဂ့ၢ်န့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် ဂုာ်ကျဲးစၢးဝဲဒၣ်န့ၣ်လီၤ. အဃိသတးဒီးလၢခံအဝဲပတံထီၣ်ဝဲဒၣ်တၢ်ဂ့ၢ်တၢ်ကျိၤဆူကီၢ်အမဲရကၤ ကီၢ်ခိၣ်ကီၢ်နၢ်အအိၣ် မ့ၢ်ဝံၤအလီၢ်ခံန့ၣ်န့ၣ် ဘၣ်တၢ်ဆၢတဲာ်က့ၤအီၤဝဲဒၣ်လၢ လါမ့ၤ 2 နွံတနွံန့ၣ်န့ၣ် မ့ၢ်ဝဲဒၣ်မိၢ်မုၢ်နံၤန့ၣ်လီၤ. အဃိသတးဒီးပကွၢ်ကဒါက့ၤထံကီၢ်အါဘ့ၣ်တူၢ်လိာ် ဒီးမၤလၤကပီၤကစၢ်ယွၤလၢအမ့ၢ်ဝဲဒၣ်မိၢ်မုၢ်နံၤ လၢလါမ့ၤ 2 နွံတနွံန့ၣ်လီၤ. ဘၣ်ဆၣ်ဒီးမ့မ့ၢ်ကီၢ်ပယီၤန့ၣ်န့ၣ် ကီၢ်ပယီၤတဘ့ၣ်အီၤန့ၣ် ခီဖျိလၢမ့ၢ်ဝဲဒၣ် ပတဲဒ်မးလၢ ပှၤဘါသီခါ ပတဲဒ်မးလၢထံကီၢ် ခီဖျိလၢပှၤကလုာ်သ့ၣ်အိၣ်အါမးအဃိန့ၣ်န့ၣ် အဝဲသ့ၣ်အီၤန့ၣ်မၤဝဲဒၣ်မိၢ်မုၢ်နံၤန့ၣ် ယသ့ၣ်ညါဘၣ်န့ၣ် အဝဲသ့ၣ်မၤဝဲဒၣ်လၢလါ January ဖဲန့ၣ်န့ၣ် ပသ့ၣ်ညါဘၣ်စ့ၢ်ကီး ဘၣ်ဆၣ်သနာ်က့န့ၣ်န့ၣ် တၢ်လၢအဒုးသ့ၣ်နီၣ်ထီၣ်က့ၤပှၤလၢ ပကမၤဖဲလဲၣ်ဖဲလဲၣ်ဂ့ၤဂ့ၤန့ၣ် မ့ၢ်ဒၣ်တၢ်လၢပကဘၣ်မၤလၢသူၣ်လၢသးန့ၣ်လီၤ. အဃိသတးဒီး လံာ်စီဆှံလံာ်တၢ်ကတိၤဒိ 31 ဒီတဆၢညါန့ၣ်န့ၣ် ပမ့ၢ်ဖးန့ၣ်န့ၣ် ပထံၣ်ဘၣ်ဝဲဒၣ် တၢ်ဂ့ၢ်တၢ်ကျိၤလၢအမ့ၢ်ဝဲဒၣ်စီၤပၤ လမူၤအ့လးအမိၢ်အတၢ်ကတိၤဒိဝဲဒၣ်စီၤပၤ ခီဖျိဝဲဒၣ်လၢ စီၤပၤစီၤၡလိၤမိၣ်ကွဲဝဲဒၣ်လံာ်တၢ်ကတိၤဒိအဃိန့ၣ်န့ၣ် ပတဲဝဲဒၣ်လၢအဝဲဒၣ် မ့ၢ်စ့ၢ်ကီးတၢ်ကတိၤလၢအဟ့ၣ်ဂံၢ်ဟ့ၣ်ဘါဝဲဒၣ် စီၤပၤစီၤၡလိၤမိၣ်န့ၣ် ပသ့ၣ်ညါဘၣ်ပဝဲဒၣ်န့ၣ်လီၤ. အဃိသတးဒီးလၢတၢ်ဂ့ၢ်အဖီခိၣ်န့ၣ်န့ၣ် ပကမၤလိသကိးဝဲဒၣ် တၢ်နီၤဖးလွံၢ်ထံၣ်န့ၣ်လီၤ. တၢ်နီၤဖးတထံၣ်န့ၣ်န့ၣ် ဂံၢ်ဆူၣ်ဘါဆူၣ်လၢမၤတၢ်သးခုကစီၣ်, ခရံာ်အတၢ်သးခုကစီၣ်, ဂံၢ်ဆူၣ်ဘါဆူၣ်လၢမၤခရံာ်အတၢ်သးခုကစီၣ်, အဝဲန့ၣ်မ့ၢ်ဝဲဒၣ်မိၢ်အလုၢ်ဒိၣ်ပှ့ၤဒိၣ် လၢအဝဲသ့ၣ် ဂံၢ်ဆူၣ်ဘါဆူၣ်ဝဲဒၣ်လၢကမၤတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. ပထံၣ်ဘၣ်ဝဲဒၣ်ဖဲလံာ်စီဆှံလံာ်မၢ်ကူးအဆၢဖးဒိၣ် 16 အဆၢဖိ 1 န့ၣ် ပထံၣ်ဘၣ်ဝဲဒၣ်လၢ မိၢ်သ့ၣ်တဖၣ်လၢအမ့ၢ်ဝဲဒၣ်မိၢ်နီၢ်စၤလိးမ့ၢ်ဂ့ၤ, မိၢ်နီၢ်မၤရံမ့ၢ်ဂ့ၤ, မိၢ်နီၢ်မၤရံမၤကဒါလ့ၣ်သ့ၣ်တဖၣ်မ့ၢ်ဂ့ၤန့ၣ်န့ၣ် အဝဲသ့ၣ်န့ၣ်န့ၣ် တမံခ့မံသပ့ၤဝဲဘၣ်. ဖဲကစၢ်ယ့ၣ်ၡူးခရံာ်ဘၣ်တၢ်ပျၢ်ထီၣ်လၢသ့ၣ်ဖျၢၣ်ထူၣ်စုညါ 3 သီ 1 သီဝံၤအလီၢ်ခံ လၢတၢ်ဂဲၤဆၢထၢၣ်က့ၤ ဒ်အဝဲဒၣ်တဲဝဲအသိးန့ၣ်န့ၣ် အမိၢ်သ့ၣ်တဖၣ်န့ၣ်န့ၣ် ပတဲန့ၣ်မးလၢမိၢ်ဒီး ပျဲၢ်ဘီၣ်သ့ၣ်တဖၣ်န့ၣ်န့ၣ် သးပ့ၤနီၣ်ကွံာ်ဝဲဒၣ်လၢကစၢ်ယ့ၣ်ၡူးခရံာ်တဲန့ၢ်အဝဲသ့ၣ်လၢ အဝဲသ့ၣ် ကစၢ်ယ့ၣ်ၡူးခရံာ်ကဂဲၤဆၢထၢၣ်က့ၤန့ၣ်လီၤ. မိၢ်သ့ၣ်တဖၣ်န့ၣ် တိာ်ပာ်ဝဲဒၣ်လၢကလဲၤဖှူဝဲဒၣ်ကစၢ်ယ့ၣ်ၡူးခရံာ်လၢ အသံတ့ၢ်လၢတၢ်သွၣ်ခိၣ်အပူၤလၢပှၤပာ်အီၤတဂၤလၢတၢ်နၢမူလီၤ. အဝဲသ့ၣ်န့ၣ် အတၢ်ပညိၣ်အိၣ်ဝဲဒၣ်ဒ်န့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ပမ့ၢ်ကွၢ်ကဒါက့ၤမိၢ်သ့ၣ်တဖၣ်န့ၣ်န့ၣ် တမံစိာ်မံခ့ဘၣ်, ဂဲၤပျုၢ်ဂဲၤဆါဝဲ ဒ်သိးကမၤဃံမၤလၤဝဲဒၣ်ကစၢ်ယ့ၣ်ၡူးခရံာ်အစိာ်န့ၣ်လီၤ. ဘၣ်ဆၣ်တုၤမ့ၢ်အဝဲလဲၤတုၤဝဲဒၣ်လၢတၢ်သွၣ်ခိၣ်န့ၣ် သ့ၣ်ညါဘၣ်ဝဲလၢ ကစၢ်ယ့ၣ်ၡူးခရံာ်န့ၣ် မၤနၢၤဝဲဒၣ်တၢ်သံဒီးဂဲၤဆၢထၢၣ်က့ၤဝဲဒၣ်န့ၣ်လီၤ. တၢ်လၢမိၢ်စံးအသး မိၢ်သ့ၣ်တဖၣ်န့ၣ်န့ၣ် တမံစိာ်မံခ့ဘၣ်, လၢတၢ်သးခုကစီၣ်အတၢ်ဖံးတၢ်မၤန့ၣ် ဂုာ်ကျဲးစၢးဝဲ, စိာ်မဲာ်စိာ်နါဝဲ, အဃိသတးဒီး မ့ၢ်ဝဲဒၣ်ပှၤလၢအဂံၢ်ဆူၣ် လၢတၢ်မၤတၢ်သးခုကစီၣ်န့ၣ်လီၤ. ဒီးပကကွၢ်ကဒါက့ၤဖဲလံာ်မၤတၢ်အဆၢဖးဒိၣ် 18 အဆၢဖိ 1, 2 န့ၣ် ပထံၣ်ဘၣ်ဝဲဒၣ်သရၣ်ဖးဒိၣ်စီၤပီလူး လၢကိးထီၣ်ဒီးယၢၤထီၣ်ဝဲဒၣ်ပိာ်မုၣ်အကျါလၢအမ့ၢ်ဝဲဒၣ်စီၤအကူလးအမါ လၢအမ့ၢ်ဝဲဒၣ်နီၢ်ပြ့းစကံလးန့ၣ်လီၤ. အဝဲသ့ၣ်မၤသကိးတၢ်ဒီးစီၤပီလူးလၢတၢ်မၤတၢ်သးခုကစီၣ်ဟ့ၣ်ဂံၢ်ဟ့ၣ်ဘါ တိစၢၤမၤစၢၤဝဲဒၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်တဘျုးတီၤ. အဃိသတးဒီးပမ့ၢ်ကွၢ်ကဒါက့ၤလၢလံာ် 2 တံၤမသ့းအဆၢဖးဒိၣ် 4 အဆၢဖိ 19 န့ၣ် စီၤတံၤမသ့းန့ၣ်မ့ၢ်ဝဲဒၣ် သးစၢ်အတၢ်အိၣ်ဖှိၣ်သရၣ်တဂၤဒီးတဲဝဲဒၣ် ကတိၤဒိၣ်နီၢ်ပြ့းစကံလး လၢအဝဲဒၣ်တၢ်မၤတၢ်သးခုကစီၣ်ဒီးယၤန့ၣ်တက့ၢ်. ပာ်ဖျါထီၣ်ဝဲဒၣ်မိၢ်ပိာ်မုၣ်လၢအမၤတၢ်သးခုကစီၣ်န့ၣ် အဂံၢ်ဆူၣ်ဘါဆူၣ်ဝဲဒၣ်န့ၣ်လီၤ. ဘၣ်မနုၤအဃိလၢပတဲဒ်န့ၣ်န့ၣ်လဲၣ်, စိၤလၢညါန့ၣ်န့ၣ် ပိာ်မုၣ်သ့ၣ်တဖၣ်န့ၣ်န့ၣ် မၤဝဲဒၣ်တၢ်သးခုကစီၣ် ပတဲမးယွၤအတၢ်မၤဒုးအိၣ်လီၤ. ဘၣ်ဆၣ်နာ်က့တၢ်တကွဲးဖျါထီၣ်ဘၣ်. ဘၣ်ဆၣ်နာ်က့ပစိၤပဆၢကတီၢ်ခဲအံၤန့ၣ်န့ၣ် ပသ့ၣ်ညါဘၣ်လၢ မိၢ်ဒီးပိာ်မုၣ်သ့ၣ်တဖၣ်န့ၣ်န့ၣ် မ့ၢ်ပှၤသ့ၣ်တဖၣ်လၢအဂံၢ်ဆူၣ်ဘါဆူၣ်ဝဲဒၣ်လၢ တၢ်မၤတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. အဃိသတးဒီးပကွၢ်ကဒါက့ၤ ပခရံာ်တၢ်အိၣ်ဖှိၣ်ပူၤစ့ၢ်ကီးန့ၣ်န့ၣ် ပအိၣ်ဒီးပိာ်မုၣ်ကရၢမိၢ်သ့ၣ်တဖၣ်န့ၣ် ထဲးဂံၢ်ထဲးဘါ ဂုာ်ကျဲးစၢးဝဲဒၣ်လၢကရၢအတၢ်ဒိၣ်ထီၣ်ထီထီၣ်ကအိၣ်အဂီၢ်န့ၣ်န့ၣ် အဝဲသ့ၣ်ဟ့ၣ်တၢ်ဆၢကတီၢ်လၢလၢပှဲၤပှဲၤန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်နီၤဖးတၢတဘီန့ၣ်လီၤ. တၢ်နီၤဖးခံဘီတဘီန့ၣ်န့ၣ် တဲဘၣ်ပှၤ ဂံၢ်ဆူၣ်ဘါဆူၣ်လၢတၢ်ကွၢ်ဆၢၣ်မဲာ်အပူၤ, မိၢ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအဂံၢ်ဆူၣ်ဘါဆူၣ်စ့ၢ်ကီးလၢ တၢ်ကွၢ်ဆၢၣ်မဲာ်အပူၤန့ၣ်လီၤ. လံာ် 1 မိၤၡ့အဆၢဖးဒိၣ် 3 အဆၢဖိ 16 န့ၣ်န့ၣ် ပထံၣ်ဘၣ်ဝဲဒၣ်လၢ အမ့ၢ်ဝဲဒၣ်မိၢ်နီၢ်အံၤအု အဝဲအဖိခွါခံဂၤလၢမ့ၢ်ဝဲဒၣ်စီၤကၤယံာ်ဒီးစီၤအ့ဘ့လး လဲၤလုၢ်ထီၣ်တၢ်ဆၢကတီၢ်န့ၣ် စီၤအ့ဘ့လး အတၢ်လုၢ်န့ၣ် ကစၢ်ယွၤတူၢ်လိာ်တဘျီဃီန့ၣ် စီၤကၤယံာ်န့ၣ် မၤသံဝဲဒၣ်အပုၢ်စီၤအ့ဘ့လးန့ၣ်လီၤ. ဖဲန့ၣ်ဒ်မ့ၢ်ဝဲဒၣ်မိၢ်တဂၤအသိးန့ၣ်န့ၣ် တူၢ်ဘၣ်တၢ်ကီတၢ်ခဲလီၤ. ဘၣ်ဆၣ်နာ်က့န့ၣ်န့ၣ် ပသ့ၣ်ညါဘၣ်လၢတၢ်ကွၢ်ဆၢၣ်မဲာ်ဒ်န့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ လဲၤခီဖျိသ့ ခီဖျိလၢမ့ၢ်ပှၤလၢအဂံၢ်ဆူၣ်န့ၣ်လီၤ. ဒီးပှၤခံဂၤတဂၤအဂ့ၢ်စ့ၢ်ကီးန့ၣ် ပထံၣ်ဘၣ်ဝဲဒၣ်လၢလံာ် 2 မိၤၡ့ အဆၢဖးဒိၣ် 2 အဆၢဖိ 1 ဒီး 4 န့ၣ်န့ၣ် ပထံၣ်ဘၣ်ဝဲဒၣ်လၢအမ့ၢ်ဝဲဒၣ်မိၢ်နီၢ်ယိၤကဘ့ၣ် လၢအမ့ၢ်ဝဲဒၣ်စီၤမိၤၡ့အမိၢ်န့ၣ်လီၤ. စီၤမိၤၡ့အိၣ်ဖျဲၣ်ထီၣ်ဝဲဒၣ် အဆၢကတီၢ်န့ၣ်န့ၣ် ဘၣ်တၢ်မၤသံဝဲဒၣ်ပှၤဧ့ၤဘြံၤဖိသ့ၣ်တဖၣ်န့ၣ်လီၤ. အဃိသတးဒီးမိၢ်လၢအမ့ၢ်ဝဲဒၣ်နီၢ်ယိၤကဘ့ၣ်ဝဲစ့ၢ်ကီးန့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲဒ်န့ၣ်လီၤ. အဖိန့ၣ်ဂုာ်ကျဲးစၢးပာ်ခူသူၣ်ပာ်ခူသူၣ်ဝဲလၢခံဒီးပာ်ခူသူၣ်တသ့လၢၤဘၣ်အဃိသတးဒီး ထိၣ်လီၤထွံဝဲဒၣ်ဆူထံကျါန့ၣ် ပသ့ၣ်ညါဘၣ်ဝဲဒၣ်န့ၣ်လီၤ. တၢ်လၢမိၢ်စံးအသး အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲဒ်လဲၣ်ဒ်လဲၣ်နာ်သက့န့ၣ်ဒီး ဒ်သိးဒီးအဖိသုတဟးဂီၤတဂ့ၤ, အဖိသုတသံကွံာ်လၢတၢ်ကလီကလီတဂ့ၤန့ၣ်န့ၣ် ဟ့ၣ်လီၤဝဲဒၣ်အသးလၢလၢပှဲၤပှဲၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် မိၢ်အတၢ်ကွၢ်ဆၢၣ်မဲာ်လၢအပှဲၤဒီးတၢ်ဂံၢ်ဆူၣ်ဘါဆူၣ်န့ၣ်လီၤ. တၢ်ဂ့ၢ်သၢမံၤတမံၤန့ၣ်န့ၣ် တဲဝဲဒၣ် ဂံၢ်ဆူၣ်ဘါဆူၣ်လၢတၢ်ထုကဖၣ်. မိၢ်မ့ၢ်ဝဲဒၣ်ပှၤသ့ၣ်တဖၣ်လၢအဂံၢ်ဆူၣ်ဘါဆူၣ်လၢတၢ်ထုကဖၣ်န့ၣ်လီၤ. လံာ်စီဆှံ လံာ် 1 ၡမူၤအ့လး အဆၢဖးဒိၣ် 1 အဆၢဖိ 1 တုၤလၢ 8 န့ၣ်န့ၣ် ပကထံၣ်ဘၣ်ဝဲဒၣ် စီၤအ့လကၤနၤ, စီၤအ့လကၤနၤအမါ လၢအမ့ၢ်ဝဲဒၣ်နီၢ်ပနံနၤ, နီၢ်ပနံနၤန့ၣ် အဖိအါမး, မ့မ့ၢ်နီၢ်ဃၤနၤန့ၣ်န့ၣ် အဖိတအိၣ်ဘၣ် လံာ်စီဆှံပာ်ဖျါထီၣ်ဝဲဒၣ်. ဘၣ်ဆၣ်မိၢ်တဂၤအံၤန့ၣ်န့ၣ် တချုးလၢကဲထီၣ်ဒံမိၢ် တချုးလၢဘၣ်တၢ်ကိးဒံမိၢ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်တူၢ်တၢ်သ့ၣ်တဖၣ်အါမး, ဘၣ်ဆၣ်နာ်က့န့ၣ်န့ၣ် အဝဲန့ၣ်န့ၣ် တဟ့ၣ်ဝဲဒၣ်အဃၣ်ဘၣ်, ဘါထုကဖၣ်ဝဲဒၣ်တပယူာ်ဃီအဃိသတးဒီး ပမ့ၢ်ကွၢ်ဝဲဒၣ်ဖဲလံာ် 1 ၡမူၤအ့လး အဆၢဖးဒိၣ် 2 အဆၢဖိ 1 တုၤလၢ 10 န့ၣ်မ့ၢ်ဝဲဒၣ် မိၢ်နီၢ်ဃၤနၤအတၢ်ထုကဖၣ်န့ၣ်လီၤ. ပထံၣ်ဘၣ်ဝဲဒၣ်လၢတၢ်ထုကဖၣ်အဃိသတးဒီး အဝဲဒၣ်ဒိးန့ၢ်ဘၣ်ဝဲဒၣ် အဖိခွါလၢအမ့ၢ်ဝဲဒၣ်စီၤၡမူၤအ့လး ကဲထီၣ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်န့ၣ်လီၤ. တၢ်နီၤဖးလွံၢ်ဘီတဘီ ဒီးကတၢၢ်တဘီန့ၣ်န့ၣ် ဂံၢ်ဆူၣ်ဘါဆူၣ်လၢတၢ်သ့ၣ်ညါယွၤ, ဂံၢ်ဆူၣ်ဘါဆူၣ်လၢတၢ်သ့ၣ်ညါယွၤ. လံာ်ကတိၤဒိ အဆၢဖးဒိၣ် 3 အဆၢဖိ 6 န့ၣ် တဲဝဲဒၣ်, သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၣ်လိာ်နကျဲလီၤ. မိၢ်လၢအသ့ၣ်ညါကစၢ်ယွၤန့ၣ်န့ၣ် အ့ၤဘြၤဟၣ် လ့ခၢၣ် န့ၣ် တဲဝဲဒၣ်, လၢမိၢ်လၢအပာ်ဒိၣ်ထူပာ်ဒိၣ်ယွၤ မိၢ်လၢအအဲၣ်ထူအဲၣ်ယွၤန့ၣ်န့ၣ် အဖိန့ၣ်န့ၣ် တမ့ၢ်ပှၤအဖှီၣ်အယာ်နီတဂၤဘၣ်. အဝဲဒၣ်တဲဝဲဒၣ်ဒ်န့ၣ်လီၤ. မ့ၢ်ဂ့ၢ်ဒ်လဲၣ် အဝဲဒၣ်အတၢ်အိၣ်မူန့ၣ် ပသ့ၣ်ညါဘၣ်. အဝဲဒၣ်တလီၤစၢၤဝဲဒၣ်လၢ ပတဲဒ်မးလၢကီၢ်ခိၣ်အစၢၤအသွဲၣ်ဒီးပဒိၣ်ပပှၢ်ခိၣ်နၢ်အစၢၤအသွဲၣ်ဘၣ်. မ့ၢ်ဝဲဒၣ်ပှၤပတီၢ်မုၢ်ဖိယိယိဖိ, အတၢ်အိၣ်မူန့ၣ် ပာ်ဖျါထီၣ်ဝဲဒၣ် အဝဲဒၣ်ဖးဝဲဒၣ်လံာ်န့ၣ်န့ၣ် ကဘၣ်ဖးဝဲဒၣ်လၢမ့ၣ်အူကျဲကပၤ မ့ၣ်အူထူၣ်န့ၣ်လီၤ. တၢ်ကပီၤလၢကဒိးန့ၢ်ဘၣ်ဝဲဒၣ်လၢအဟံၣ်ပူၤန့ၣ်န့ၣ် တအိၣ်ဘၣ်န့ၣ် ပသ့ၣ်ညါဝဲဒၣ်န့ၣ်လီၤ. ဘၣ်ဆၣ်နာ်က့ အဝဲတဲဝဲဒၣ် မိၢ်လၢအဲၣ်ထူအဲၣ်ယွၤသ့ၣ်ညါကစၢ်ယွၤန့ၣ်န့ၣ် ဖိန့ၣ်န့ၣ် တဒိးန့ၢ်ဘၣ်တၢ်ဖှီၣ်တၢ်ယာ်နီတဘျီဘၣ်. အဃိသတးဒီး မိၢ်လၢအသ့ၣ်ညါကစၢ်ယွၤန့ၣ် မ့ၢ်ဝဲဒၣ်မိၢ်လၢအလုၢ်ဒိၣ်ပှ့ၤဒိၣ်န့ၣ်လီၤ. အဃိသတးဒီးလံာ် 2 တံၤမသ့း အဆၢဖးဒိၣ် 2 အဆၢဖိ 1 ဖဲန့ၣ်ဒီး 2 န့ၣ် ပထံၣ်ဘၣ်ဝဲဒၣ်လၢအမ့ၢ်ဝဲဒၣ် စီၤပီလူးကတိၤတၢ်ဒီးစီၤတံၤမသ့း ဒီးတဲဝဲဒၣ်နမိၢ် နီၢ်အူနံကံ ဒီးနဖံလၢအမ့ၢ်ဝဲဒၣ် နဖံနီၢ်လိအ့ၣ်န့ၣ်န့ၣ် အိၣ်ဒီးအတၢ်စူၢ်တၢ်နာ်လၢအဂၢၢ်အကျၢၤ, မ့ၢ်ပှၤလၢအသူၣ်လီၤဝဲဒၣ်တၢ်စူၢ်တၢ်နာ်လၢအဒိၣ်ဝဲယိာ်ဝဲအဃိသတးဒီး နမၤတၢ်သးခုကစီၣ်အတၢ်မၤအံၤန့ၣ်န့ၣ် ကဲထီၣ်လိၣ်ထီၣ်ဝဲဒၣ် ခီဖျိလၢနမိၢ်ဒီးနဖံအတၢ်နာ်အဃိန့ၣ်လီၤ. အဃိသတးဒီးပသ့ၣ်ညါဘၣ်မိၢ်လၢအသ့ၣ်ညါယွၤန့ၣ်န့ၣ် မ့ၢ်ပှၤလၢအဂံၢ်ဆူၣ်ဘါဆူၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ကတိၤလၢခံဒ်တစဲးန့ၣ်လီၤ. မိၢ်မုၢ်နံၤန့ၣ်အါတက့ၢ်န့ၣ်န့ၣ် မိၢ်မုၢ်နံၤဂ့ၤ ပၢ်မုၢ်နံၤဂ့ၤန့ၣ် ပှၤတအဲၣ်ဒိးဟဲဘါယွၤဘၣ်န့ၣ် ပသ့ၣ်ညါဘၣ်ပဝဲ မ့ၢ်ဟဲဘါန့ၣ် ဟဲဘါယွၤန့ၣ် တူၢ်ဘၣ်ဝဲဒၣ် တၢ်သညူးသညိသ့ၣ်တဖၣ်န့ၣ် အါမးန့ၣ် ပထံၣ်ဘၣ်န့ၣ်လီၤ. ဘၣ်ဆၣ်နာ်က့ သရၣ်အကျါတဂၤန့ၣ် ပာ်ဖျါထီၣ်ဝဲဒၣ်တၢ်ကတိၤ လၢပမၤလၤကပီၤဝဲဒၣ်မိၢ်အမုၢ်နံၤအဝဲအံၤန့ၣ်န့ၣ် ပမိၢ်လၢအမ့ၢ်လဲၤပူၤကွံာ်ပှၤသ့ၣ်တဖၣ်န့ၣ်န့ၣ် ပကဘၣ်ဟဲစံးဘျုးက့ၤကစၢ်ယွၤ လၢကစၢ်ယွၤပာ်မူပှၤ ဒီးကစၢ်ယွၤကီက့ၤအီၤလၢအခီၣ်ထံး ဒီးတၢ်ကတိၤလၢအဝဲဒၣ်အိၣ်မူအဆၢကတီၢ်န့ၣ်န့ၣ် မၢလိာ်ဃာ်ပှၤမနုၤလဲၣ်န့ၣ်န့ၣ် ပကဘၣ်ဟဲဒီးမၤလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. ဒီးတၢ်ကတိၤလၢခံတဘီန့ၣ်တဲဝဲဒၣ် လၢမိၢ်မုၢ်နံၤအဝဲန့ၣ်န့ၣ် သုတမ့ၢ်ထဲတၢ်ဒိလီၤတၢ်ဂီၤတသီ လၢမ့ၢ်ဝဲဒၣ် Happy Mother's Day ထဲတသီတဂ့ၤ. မ့မ့ၢ်တခီမိၢ်လၢအိၣ်ဒီးနၤလံ လၢဆၢကတီၢ်န့ၣ်န့ၣ် တသီန့ၣ်အိၣ်ဝဲဒၣ် 365 သီန့ၣ်န့ၣ် ပတဲဒံးမးလၢ နကဘၣ်မ့ၢ်ပှၤလၢအမၤလၤကပီၤကစၢ်ယွၤ အိၣ်ဒီးတၢ်ဒိကနၣ် မၤလၢထီၣ်ပှဲၤထီၣ်ဝဲဒၣ်နမိၢ်အတၢ်ကတိၤန့ၣ်တက့ၢ်. အဝဲအံၤန့ၣ်မ့ၢ်ဝဲဒၣ် ပှၤလုၢ်ဒိၣ်ပှ့ၤဒိၣ်အတၢ်ကတိၤန့ၣ်လီၤ. အဃိသတးဒီး တနံၤညါအံၤတၢ်ဂ့ၢ်လၢအတဲဘၣ်ပှၤ မိၢ်လၢအလုၢ်ဒိၣ်ပှ့ၤဒိၣ် ဒီးဂံၢ်ဆူၣ်ဘါဆူၣ်န့ၣ် ပမၤလိသကိးဝဲဒၣ် တၢ်နီၤဖးလွံၢ်ဘီန့ၣ်န့ၣ် ကစၢ်ယွၤကဆိၣ်ဂ့ၤအကလုၢ်ကထါ ဒီးတဘျီဃီကစၢ်ယွၤကဆိၣ်ဂ့ၤစ့ၢ်ကီး ပဝဲဒၣ် Garden City ခရံာ်အတၢ်အိၣ်ဖှိၣ်မိၢ်ကိးဒ်နီၢ်ဂၤဒဲး ဒီးမိၢ်လၢဟီၣ်ခိၣ်ချၢကိးဒ်နီၢ်ဂၤဒဲးစ့ၢ်ကီးန့ၣ် မ့ၢ်တၢ်ဆၢဂ့ၤ ဒီးသုကပှဲၤဒီးတၢ်ဂံၢ်ဆူၣ်ဘါဆူၣ်, သုမ့ၢ်တ့ၢ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အသိးန့ၣ်န့ၣ် သုကဟံးဃာ်ဂၢၢ်ကျၢၤဝဲဒၣ်တၢ်စူၢ်တၢ်နာ်, ဒီးဟ့ၣ်ခီဝဲဒၣ်တၢ်စူၢ်တၢ်နာ်လၢ ဖိလံၤသ့ၣ်တဖၣ်အဂီၢ်န့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲဒၣ်ကိးဒ်နီၢ်ဒဲးန့ၣ်တက့ၢ်.